ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်တဘျီကဒီးနီၤ, တဂီၤညါအံၤန့ၣ်ဒီး ကဲဝဲဒၣ်တၢ်ကစီၣ်ခံခါတခါ လၢယကတဲပၠးဖးပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ KIC ကညီတၢ်ကစီၣ်ပှဲၤလီၢ်ခိၣ်သ့ၣ်, တၢ်ကစီၣ်တခါန့ၣ် KIC ကွဲးလီၤဝဲဒၣ်လၢမဟါတနံၤလံ, ဖဲလါထီၣ် 28 သီ, 1, 2022, အတၢ်ကစီၣ်ခိၣ်တီန့ၣ် KIC ကွဲးဝဲဒၣ်ဒ်အံၤ, ပယီၤသုးမီၤစိရိၤအပှၤတဂၤ ဟဲက့ၤဟ့ၣ်လီၤကဒီးအသးဆူ KNU အအိၣ်ဃုာ်ဒီးတၢ်စုကဝဲၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢပဘၣ်ဒုးသ့ၣ်ညါ ပတမူတကိး တံၤသကိးသရၣ်သမါ မိၢ်ပၢ်ဖံဖုဖိဒိၣ်ကၢ်လံၤသ့ၣ်တဖၣ်လၢထံချၢကီၢ်ချၢ ဒ်သိးဒီးကနၢ်ဟူကသ့ၣ်ညါထွဲဘၣ်ဝဲဒၣ်န့ၣ်လီၤ. တၢ်ကစီၣ်တခါအံၤဒုး ယဆိကမိၣ်သးလၢပှၤကရၢလီၤပှၤကတဲလီၤဝဲဒၣ်ပြးပြးပြးလံ, ဘၣ်ဆၣ်နာ်က့ဒီး ပူၤကွံာ်တၢ်ခံသီသၢသီလွံၢ်သီန့ၣ် တချုးနီတနံၤဘၣ်ဃး, တခီညါအံၤ တၢ်ဆၢကတီၢ်အိၣ်တစဲးဖိ ဆိကမိၣ်သးဘၣ်ကရီမၤလီၤတၢ်ကစီၣ်အခါမ့ၢ်အါတစဲးဖိ, တၢ်ကစီၣ်န့ၣ် KIC ကွဲးကဒီးဝဲဒၣ်ဆူမဲာ်ညါဒ်အံၤ လါ January 28 သီ 2022 KIC ကွဲးဝဲဒၣ်ဆူမဲာ်ညါ, ဖဲလါ January 26 သီအနံၤ ပယီၤသုးမီၤစိရိၤ ခီၣ်ချ့သုးရ့ၣ် ခမရ 642 လၢအအိၣ်ဖဲဖၣ်ပူၣ်ဝ့ၢ် အပှၤတဂၤ ဟဲက့ၤဟ့ၣ်လီၤအသးဆူ KNU ကညီဒီကလုာ်စၢဖှိၣ်ကရၢ သုးက့ 5 မုၢ်တြီၢ်ကီၢ်ရ့ၣ်အအိၣ် ဃုာ်ဒီးတၢ်စုကဝဲၤ လၢလၢပှဲၤပှဲၤအဂ့ၢ်န့ၣ် KNU မုၢ်တြီၢ်တၢ်ကစီၣ် ထုးထီၣ်ပာ်ဖျါဝဲဖဲမဟါအနံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် အိၣ်ဃုာ်ဒီးပယီၤသုးလၢဟဲက့ၤဟ့ၣ်လီၤအသးတဂၤန့ၣ် အတၢ် ပကတဲဒ်လဲၣ် အသုးမဒုမတၤ အနီၣ်ဂံၢ်လၢလၢပှဲၤပှဲၤလီၤ. တဂၤလီၤ တဲဝဲဒၣ်ဟဲက့ၤကၠီၤဝဲဒၣ်ဒီး တၢ်စုကဝဲၤန့ၣ် လၢလၢပှဲၤပှဲၤန့ၣ်လီၤ. ကဘၣ်မ့ၢ်ဝဲဒ်န့ၣ်သု, တၢ်ယတဲလံ ယတဲပယီၤတဘၣ်ဘၣ် တဲပယီၤမ့ၢ်ဘၣ် ယဘၣ်သးဟ့ၣ်ကူၣ်ဟ့ၣ်ဖးသုဝဲ ဟဲက့ၤမ့ၢ်အါကၢ်ခီ, ဟဲက့ၤမ့ၢ်အါကၢ်ခီ နအိၣ်လၢန့ၣ်န့ၣ် တမ့ၢ်လၢအဆင်ပြေလၢၤဘၣ်ယဲ ယကနၣ်သ့ဒၣ်ခီ, တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ ပယီၤသုးမီၤစိရိၤ ခမရ 642 အသုးရ့ၣ် လၢအအိၣ်ဆီလီၤအသးဖဲတီအူဟီၣ်ကဝီၤ အသုးဖိ မီၣ်မၠိလွ့ၣ် 23 နံၣ် ကစၢ်နီၣ်ဂံၢ်, အကစၢ်နီၣ်ဂံၢ်န့ၣ် တၢ်, ဝံၤဘျီန့ၣ် ခံးဝဲဒၣ်တဘိ ဝံၤဘျီန့ၣ် 548-128, အဝဲန့ၣ်မ့ၢ်ဝဲဒၣ် သုးဖိ မီၣ်မၠိလွ့ၣ်တဂၤ အနီၢ်ကစၢ်သုးအနီၣ်ဂံၢ်, ခီဖျိတအဲၣ်ဒိးဝဲဒၣ်ခိၣ်နၢ်လၢတၢ်ဖီခိၣ်အတၢ်ဖံးတၢ်မၤတဖၣ်ဘၣ်အဃိ ဘၣ်စံၣ်ဖျိးထီၣ်ဝဲဒ်အံၤလီၤ. အဂ့ၢ်န့ၣ် မုၢ်တြီၢ်တၢ်ကစီၣ်ထုးထီၣ်ပာ်ဖျါဝဲတၢ်ဂီၤမူအပူၤစံးဝဲန့ၣ်လီၤ. တၢ်တခါအံၤန့ၣ်ဒီး အခီပညီန့ၣ် အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် ပကနၣ်အီၤန့ၣ်သ့လီၤ. တဲဝဲဒၣ်လၢ ခီဖျိတအဲၣ်ဒိးဝဲဒၣ်ခိၣ်နၢ်လၢတၢ်ဖီခိၣ်အတၢ်ဖံးတၢ်မၤတဖၣ်ဘၣ်န့ၣ်လီၤ. အခီပညီန့ၣ် တူၢ်ဝဲဒၣ်တန့ၢ်ဘၣ်, ဘၣ်ထွဲဘၣ်ဃးလိာ်သးဒီးခိၣ်နၢ်အတၢ်ဖံးတၢ်မၤလၢတၢ်ဖီခိၣ်သ့ၣ်တဖၣ်န့ၣ်, အတၢ်ဖံးတၢ်မၤဒ်လဲၣ်န့ၣ် တၢ်ကစီၣ်ကကွဲးဖျါကဒီးဝဲဒၣ်ဆူညါန့ၣ်လီၤ. ကွဲးဝဲဒၣ်ဒ်အံၤ, သုးဖိမီၣ်မၠိလွ့ၣ်စံးဝဲဒၣ်လၢ စံၣ်ဖျိးထီၣ်တၢ်ဂ့ၢ်တၢ်ကျိၤခီန့ၣ် ခီဖျိလၢ မၢဝဲပှၤသုးဖိလၢတၢ်ဖီလာ်တဖၣ်ဖဲကတိၤလီၤ. မၢဖဲကတိၤလီၤ. တၢ်တခါန့ၣ် အခီပညီယိၤတဲဝဲဒၣ် ใช้ตามอำเภอใจ တမ့ၢ်မၢဝဲဒၣ်လၢတၢ်အဲၣ်တၢ်ကွံတမ့ၢ်ဘၣ်. အဲၣ်ဒိးမၢနလဲၤကွၢ်ပှၤအ့ၣ်ဒီး နဘၣ်လဲၤကွၢ်ပှၤအ့ၣ်လီၤ. အဲၣ်ဒိးမၢနလဲၤဘျၢၣ်ပှၤအ့ၣ်ဒီး နဘၣ်လဲၤဘျၢၣ်ပှၤအ့ၣ်လီၤ. မ့ၢ်မၢနနၢဆူၣ်အ့ၣ်ဒီး နဘၣ်နၢဆူၣ်အ့ၣ်လီၤ. တၢ်တခါန့ၣ်ဒုး တမ့ၢ်တၢ်မၤဘၣ်, တမ့ၢ်တၢ်မၤဘၣ်ဃးလီၤ. ခီဖျိမၢပှၤသုးဖိလၢတၢ်ဖီလာ်သ့ၣ်တဖၣ်ဖဲကတိၤ တဲဝဲဒၣ်မ့ၢ်ဝံၤ ဒုးအီၣ်ဝဲဘျဲဘျဲတဘျဲဘျဲလီၤ. အနၤ တၢ်တခါအံၤဒုး အဲၣ်ဒိးနဘၣ်အီၣ်မ့ၢ်ဘျဲက့ၤ, အီၣ်မ့ၢ်တဘျဲဘၣ်ဒုးမၤပ့ၢ်ဝဲလဲၣ်, ဒုးအီၣ်ဝဲဒၣ်ဘျဲဘျဲတဘျဲဘျဲ, ထံနာ်က့ ဒုးအီၣ်ဝဲလၢစက့လီၤ. ဒုးအီၣ်မ့ၤန့ၣ်သိတပၣ်ဘၣ်, အဝဲသ့ၣ်မၢပှၤသုးဖိလၢတၢ်ဖီလာ်တဖၣ်ဒီး တၢ်မ့ၢ်တဘၣ်အဝဲသ့ၣ်သူၣ်သးဘၣ်န့ၣ် ဒဲဝဲပမဲာ်သၣ် ခးပုာ်ပှၤလီၤ. မ့ၢ်ဝံၤထိဝဲဒၣ်ဒီးစုခိၣ်သၣ် ဒဲဝဲပမဲာ်သၣ်လီၤ. အနၤ တၢ်တခါအံၤဒုး ကိးလီၤသးလၢပိာ်ခွါကဝၤဒဲး မၤကြီယဲဒုး အါန့ၢ်အါန့ၢ်တဖျ့ထူၣ်ဖျဲးဝံၤဒၣ်အံၤ ဒဲဝဲဒၣ်ပှၤမဲာ်တဲဝဲဒၣ် ထိဝဲဒၣ်ပှၤလၢစုခိၣ်သၣ်, ထိဒုးကဘၣ်ထိလၢစုခိၣ်သၣ်ဒၣ်ခီ, တၢ်လၢထိန့ၣ်ဒၣ်ခီ မ့ၢ်ကဘၣ်မ့ၢ်လၢစုခိၣ်သၣ်လီၤ. မၤဝဲဒၣ်ဖဲကတိၤလီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢသုးဖိ မီၣ်မျိုးလွင် တဂၤအံၤ ယဆိကမိၣ်သးဝဲဒၣ် ယဆိကမိၣ်သးလၢတူၢ်ဝဲဒၣ်တန့ၢ်ဘၣ်, ကိးဝဲဒၣ်တကဲလၢၤဘၣ်. အတၢ်န့ၣ် ယဆိကမိၣ်သးလၢ မ့ၢ်တပိာ်ဖးသးဒီကဒါလၢန့ၣ်တပၤဘၣ်ဒီးအိၣ်စံၣ်ဖျိးလီၤ. ကိးညါမ့ၢ်ပိာ်ဖးသးဒီဖုလၢန့ၣ်တပၤဒ်ခးသံကွံာ်ပှၤလၢဟ့ၣ်လီၤတၢ်လၢတကျၢၤဘျုးတကျၢၤစှၤ ပှၤထိတၢ်ပှၤတီၢ်တၢ်ဒူၣ်န့ၣ် ဝံၤတၢ်ဖဲန့ၣ်လဲၣ် ယဆိကမိၣ်. အဃိသတးဒီးန့ၣ် တမၤဝဲဒၣ်ဒ်န့ၣ်ဘၣ်, ဃုထၢဝဲဒၣ်ကျဲလၢ ကဟဲက့ၤဟ့ၣ်လီၤကဒါဝဲဒၣ်အသး လၢသုးက့ယဲၢ်တကပၤန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, မ့ၢ်ဝံၤ အဝဲသ့ၣ်ကဒဲကဒဲမ့ၢ်တဘၣ်ဂီၢ်လိာ်သးဘၣ်န့ၣ် ဆိၣ်ဝဲထုဝဲသုးဖိ လၢအိၣ်လၢတၢ်ဖီလာ်တဖၣ်အဂ့ၢ်န့ၣ် စံးဝဲန့ၣ်လီၤ. အနၤမၤတၢ်တခါတတၢ် ပှၤသုးဖိသ့ၣ်တဖၣ်ဘၣ်တူၢ်တၢ်ကိးမံၤကိးက့ဒီး နအ့ၣ်လိာ်သး နဟဲက့ၤဒုးပှၤသုးဖိ, နအ့ၣ်လိာ်ဝးလိာ်သးတၢ်တဘၣ်တၢ်တပိၤ တၢ်တမုာ်သူၣ်မုာ်သးဘၣ်လၢတၢ်ဖီခိၣ်သ့ၣ်တဖၣ်န့ၣ် ကဒဲကဒဲတဖိးမံလိာ်သးဘၣ်န့ၣ် ဟဲက့ၤလီၤလၢပှၤသုးဖိ, တၢ်ဝဲန့ၣ်တမ့ၢ်ထွံၣ် တၢ်ဝဲန့ၣ်တမ့ၢ်ထိးဘၣ်, မ့ၢ်ဒၣ်ပှၤကညီဖိတဂၤလၢအိၣ်ဒီးအသးသမူကသါထီၣ်ကသါလီၤ, တူၢ်တၢ်ဆါသ့, ကိးတၢ်ဆါ အခီပညီန့ၣ် တၢ်ဆူးတၢ်ဆါဒီးအသ့မး, အခီပညီန့ၣ် ဘၣ်တၢ်ဆူးတၢ်ဆါသ့, အဃိန့ၣ်ဒီး ယဆိကမိၣ်လၢတူၢ်ဝဲဒၣ်တန့ၢ်ဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢမဲာ်ညါဒ်အံၤ, လၢန့ၣ်အမဲာ်ညါ သုးဖိလၢအိၣ်တၢ်ဖီလာ်သ့ၣ်တဖၣ် တအီၣ်ဘၣ်ဘျဲဘျဲဘၣ်ဆၣ် မ့မ့ၢ်လၢသုးခိၣ်သုးနၢ်တဖၣ်န့ၣ် အီၣ်ဘၣ်ဝဲဘျဲဘျဲလီၤ. အဂ့ၢ်န့ၣ် သုးဖိ မီၣ်မျိုးလွင် စံးအါထီၣ်ဝဲန့ၣ်လီၤ. ယတဲတဘျုးဘျီလံ, ပယီၤကျိာ်ယတဲမ့ၢ်သ့န့ၣ် ယကဟ့ၣ်ကူၣ်ပယီၤသုးဖိလၢအအိၣ်လၢသုးက့ယဲၢ် အိၣ်လၢတၢ်မဲာ်ညါ အိၣ်ဘူးဒီး ပှၤကညီဟီၣ်ကဝီၤသ့ၣ်တဖၣ်လၢအီၣ်ဘၣ်မ့ၤဘျဲဘျဲတဘျဲဘျဲဘၣ်သ့ၣ်တဖၣ်န့ၣ် ဟဲက့ၤ ဟဲက့ၤတခီ, တလိၣ်တၢ်နီတမံၤဘၣ် တလိၣ်ခးလိာ်သးဝးလိာ်သးဘၣ် ဟဲက့ၤခီ ပကတူၢ်လိာ်သု, တၢ်အီၣ်တၢ်အီန့ၣ် သုအီၣ်ဘၣ်ဒၣ်တၢ်လီၢ်ကိးတဂ့ၤ, နကွၢ်ကွၢ်အံၤန့ၣ် တဲဝဲဒၣ်လၢအီၣ်ဘၣ်ဝဲဒၣ်ဘျဲဘျဲတဘျဲဘျဲ, မ့မ့ၢ်လၢသုးခိၣ်သုးနၢ်သ့ၣ်တဖၣ်ဒီး အီၣ်ကးကးအီၣ်တုၤလၢ တူၢ်ဘိးထီၣ်ကွံာ်န့ၣ်လီၤ မ့ၢ်တဲလိၤလိၤ, အဃိသတးဒီးန့ၣ် ပှၤတၢ်တခါန့ၣ်ဒုး ဘၣ်ဒိဒုးဘၣ်ဒိဆါဝဲဒၣ်ပှၤသုးဖိလၢတၢ်ဖီလာ်ဖးဒိၣ်ညါ, ဘၣ်ဆၣ်သနာ်က့န့ၣ်ဒီး ပမၤတဘၣ်ဘၣ် အဝဲန့ၣ်မ့ၢ်ဝဲဒၣ် အသုဝဲသ့ၣ်တဖၣ် အတၢ်ဘၣ်တူၢ်ဝဲဒၣ်န့ၣ်လီၤ. နအိၣ်ဒီးထံကီၢ်ခိၣ်နၢ်လၢတကျၢၤပျုၤတကျၢၤစှၤဘၣ်ဒီး နပျဲနဘီၣ်သ့ၣ်တဖၣ်ဒီး ဘၣ်ထံၣ်ဝဲဒၣ်တၢ်ဒ်အံၤလီၤ. နခိၣ်နနၢ်မ့ၢ်ဂ့ၤ တၢ်ကမၤဝဲဒၣ်အသးတမံၤ, နခိၣ်နၢ်မ့ၢ်ဂ့ၤဒ်တမ့ၢ်လၢကဟးမၤသံမၤဝီပှၤဒူဖိသဝီဖိဒံးဘၣ် ယဆိကမိၣ်သး, ခီဖျိလၢနခိၣ်နၢ်တကျိၤပျုၤဘၣ်အဃိလီၤ. ဟဲက့ၤလၢပကျါန့ၣ် ယဆိကမိၣ်သးလၢအမဲာ်ဒုးကကပီၤထီၣ် အနါကကပီၤထီၣ်ဒၣ်ခီ ယဆိကမိၣ်ဒ်န့ၣ်မး. ကဲလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, စးထီၣ်လၢ 2021 နံၣ် လါ February 1 သီ, သုးဟံးန့ၢ်ဆူၣ်ကွံာ်တၢ်စိတၢ်ကမီၤ ဝံၤအလီၢ်ခံ ပယီၤသုးမီၤစိရိၤအပှၤ ဟဲက့ၤပာ်ဖှိၣ်မၤသကိးတၢ်ဒီး KNU သုးက့ယဲၢ် ဟဲအါထီၣ်ဝဲအသိး စးထီၣ်လၢ 2021 နံၣ် တုၤလၢတနံၣ်အံၤ လါ January 26 သီန့ၣ် ပယီၤသုးမီၤစိရိၤအပှၤ ဟဲက့ၤပာ်ဖှိၣ်ထီၣ်သးဒီး KNU အိၣ်ဝဲအဂၤ 60 ဃၣ်ဃၣ်လံအဂ့ၢ်န့ၣ် KNU သုးက့ယဲၢ်ထုးထီၣ်ပာ်ဖျါလံာ်တၢ်မၤနီၣ်စရီအသိးသ့ၣ်ညါဘၣ်န့ၣ်လီၤ. အခီပညီစးထီၣ်ဝဲဒၣ်လၢ လါ February ထီၣ် 1 သီ ဝံသးစူၤ, စးထီၣ်လၢလါ February ထီၣ် 1 သီဖဲမဟိတနံၣ် တုၤဝဲဒၣ်လၢတနံၣ်ညါအံၤ January 26 သီန့ၣ် တဲဝဲဒၣ်ပယီၤသုးသ့ၣ်တဖၣ်န့ၣ် ဟဲက့ၤပာ်ဖှိၣ်အသးဒီး KNU အိၣ်ဝဲဒၣ်အဂၤ 60 ဃၣ်ဃၣ်လံ, တဲဝဲဒၣ်အဝဲန့ၣ်လၢသုးက့ယဲၢ် ထဲသုးက့ယဲၢ်တကပၤလီၤနီၤ. အဝဲန့ၣ်သုးက့ယဲၢ်ထုးထီၣ်ပာ်ဖျါဝဲဒၣ်လံာ်တၢ်မၤနီၣ်စရီန့ၣ်လီၤ. အဃိသတးဒီးအဝဲအံၤန့ၣ်ဒီး ယဆိကမိၣ်သးလၢကမ့ၢ်ဝဲဒၣ်သုးက့တဘ့ၣ် လၢပယီၤသုးနာ်န့ၢ်ဝဲဒၣ် လၢမ့ၢ်ဟဲက့ၤဟ့ၣ်လီၤသးန့ၣ်ဒီး ကအိၣ်ဒီးတၢ်ပူၤဖျဲးအလီၢ်, အခီပညီန့ၣ်ဒီး တဘၣ်တၢ်မၤသံမၤဆါအသုဝဲသ့ၣ်တဖၣ်ဘၣ်. အဃိသတးန့ၣ်ဒီး အသုဝဲသ့ၣ်တဖၣ်န့ၣ် ဟဲက့ၤဟ့ၣ်လီၤဝဲဒၣ်အသး လၢသုးက့ယဲၢ်အတၢ်ပၢဟီၣ်ကဝီၤပူၤန့ၣ်လီၤ. မ့ၢ်ဟဲက့ၤတဂၤဒိသံ ဟဲက့ၤခံဂၤဒိသံဒီး ဆိကမိၣ်သးတယုၢ်နတၢ်ဟဲက့ၤတဘူၣ်ဘၣ်ဝဲန့ၣ် ကဖျီလၢအဂုၤအဂၤလီၤ. ကစံၣ်ဖျိးလၢမှံခိၣ်သိလးလၢပှၢ်ပူၤ ကပျိလဲက့ၤအသးဒ်ပှၤသဝီဖိအပတဲတဘၣ်ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် လၢအနီၢ်ကီၢ်န့ၣ် ယဆိကမိၣ်သးလၢမုၢ်တြီၤအတၢ်ကစီၣ် ယဆိကမိၣ်ဒ်န့ၣ်မ့ၢ်နီၤ. ဝံၤဘျီန့ၣ်ဒီး အဝဲ လၢအဝဲ KIC လဲၤဟံးန့ၢ်ကဒီးဝဲဒၣ်တဘျီ, ယဲဒၣ်ဒီးယဟံးန့ၢ်ကဒီးလၢအဝဲ KIC တဘျီကဒီးနီၤ. ဘၣ်မနုၤအဃိသတးလဲၣ်ဒီး ဖးညီတစဲးဖိ အဝဲကွဲးဝဲဒၣ် ယမၤယမုၢ်တြီၤတခါန့ၣ်ဒုးအတၢ်န့ၣ် ဖးဒုးဖးညီကဲးနီၤ မၤသး zoom ထီၣ်ဘျီ အဝဲ ပကွ့ကွီသးဒီး ကွၢ်ပှၤမၤသးဒီးပှၤထီၣ်ကယီကယီယၤကွၢ် တၢ်တအဲၣ်ဖျါတအဲၣ်ဖျါဒိၣ်ဒိၣ်လၢၤ အနီၢ်ကီၢ်န့ၣ် အတၢ်ကစီၣ်ဖးဂ့ၤညါ ဖးဂ့ၤညါ. အဝဲန့ၣ်မ့ၢ်ဝဲဒၣ် KIC အတၢ်ကစီၣ်လၢဒုးသ့ၣ်ညါ ဖးပၠးဂုာ်တမူတကိးသ့ၣ်တဖၣ် လၢမုၢ်တဂီၤညါအံၤ ဘၣ်ထွဲဘၣ်ဃးလိာ်သးဒီးပယီၤသုးဖိတဂၤ ဟဲက့ၤဟ့ၣ်လီၤဝဲဒၣ်အသး ဒီးပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢအတူၢ်ဘၣ်ဝဲဒၣ် လၢဘၣ်တၢ်မၤဒၢမၤလီၤမၤဆါ အသုဝဲသ့ၣ်တဖၣ် ဒီးတကးဒံးဘၣ် အီၣ်ဘၣ်ဘျဲဘျဲတဘျဲဘျဲဘၣ် တၢ်အ့ၣ်လိာ်ဆိးက့လိာ်န့ၣ် အိၣ်ထီၣ်ထီဘိ, မ့မ့ၢ်လၢသုးခိၣ်သုးနၢ်ဃီန့ၣ် ကွၢ်ဖဲအီၣ်ကဲန့ၣ်လီၤ. အီၣ်ပုၢ်ပုၢ် အီၣ်ကးကး အီၣ်သံးနံၤ အီၣ်ထုးထီၣ်ကွံာ်လီၤ. မ့မ့ၢ်လၢပှၤသုးဖိသ့ၣ်တဖၣ်ဃီန့ၣ် အီၣ်ဘၣ်ဘျဲဘျဲတဘျဲတကးဒံးဘၣ် တဲဝဲအီၣ်မ့ၤသိမးတပာ်ဘၣ်. တၢ်တခါန့ၣ် ကနၣ်လၢအဂၤတကျိၤဒီးအလီၤသးကညီၤကဒီးက့ၤ. အဝဲန့ၣ်မ့ၢ်ဝဲဒၣ် KIC အတၢ်ကစီၣ် လၢတနံၤညါအံၤ ဒုးသ့ၣ်ညါတမူတကိးန့ၣ်လီၤ. တၢ်ဘျုးလီၤ.